ဟါလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤန့ၣ် လါ February ထီၣ်ဝဲဒၣ် 7 သီလံနီၤ, 2023, ဒီးတနံၤညါအံၤန့ၣ် ယအဲၣ်ဒိး update သုနီၤ, ယအဲၣ်ဒိးတဲပျးသုတၢ်လၢအမၤသးဘၣ်ဃးဝဲဒၣ်လၢ ဟီၣ်ခိၣ်လီၤပှီၢ် ဟီၣ်ခိၣ်ဟူး ဟီၣ်ခိၣ်လီၤပှီၢ် တၢ်လီၤပှီၢ်ဝဲဒၣ်လၢ Turkey ထံကီၢ်အဂ့ၢ်အကျိၤ, ဒီးအပူၤကွံာ်တနံၤန့ၣ် ပတဲဘၣ်ဃးဝဲဒၣ်လၢတၢ်မၤသးသ့ၣ်တဖၣ် ဒီးတနံၤညါအံၤဒၣ်ဝဲန့ၣ်နီၤ, ခီဖျိလၢဟီၣ်ခိၣ်လီၤပှီၢ်အဃိန့ၣ် တၢ်သံတၢ်ပှၢ်သ့ၣ်တဖၣ်အိၣ်ဝဲဒၣ်အါမး, ဒီး rescue သ့ၣ်တဖၣ်နီၤ, ပှၤလၢအမၤစၢၤလၢထံဂုၤကီၢ်ဂၤသ့ၣ်တဖၣ်ဟဲဝဲဒၣ်, ဒီးတၢ်သံတၢ်ပှၢ်သ့ၣ်တဖၣ်စ့ၢ်ကီး ပှၤထံၣ်န့ၢ်အါထီၣ်ဝဲဒၣ်ပှၤလၢ အလီၤတဲာ်ဝဲဒၣ်လၢတၢ်ဂိၤတၢ်အိၣ်ဖီလာ်သ့ၣ်မ့ၢ်ဂ့ၤ လၢဘၣ်ဒိဘၣ်ထံးဒီးသံသ့ၣ်တဖၣ်လၢ ပှၤခူၣ်ထီၣ်က့ၤန့ၣ် အိၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်တနံၤညါအံၤန့ၣ် ယက update သုဘၣ်ဃးဝဲဒၣ်နီၤ တၢ်ဂ့ၢ်တၢ်ကျိၤဝဲန့ၣ်န့ၣ်လီၤ. ဒီး ပသ့ၣ်ညါဘၣ်စၢၤလံနီၤ လၢ Monday နံၤဂီၤခီ လၢဂီၤခီဂီၤဂီၤလၢ 4 နၣ်ရံၣ်လၢမုၢ်တဝါဒံးဘၣ် မုၢ်တဟဲထီၣ်ဒံးဘၣ်န့ၣ်နီၤ, Turkey ထံကီၢ်ဒၣ်ဝဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်သုးသပှီၤဖးဒိၣ်လၢအမ့ၢ်ဝဲဒၣ်ဟီၣ်ခိၣ်လီၤပှီၢ်န့ၣ်လီၤ. ဒီးဟီၣ်ခိၣ်လီၤပှီၢ်ဝဲအံၤန့ၣ်နီၤ မ့ၢ်ဝဲဒၣ်ဒိၣ်ဒိၣ်မုၢ်မုၢ် 7.7 magnitude အသဟီၣ်ဆူၣ်ဝဲဒၣ်ဒိၣ်မး ဒီးတၢ်သံတၢ်ပှၢ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ယကပာ်ဖျါလၢပှဲၤန့ၢ်က့ၤဝဲဒၣ်သုနီၤ တၢ်လၢအမၤသးသ့ၣ်တဖၣ်ဒီးပှၤသံသ့ၣ်တဖၣ်န့ၣ် အါထီၣ်ဝဲဒၣ်ဆံးအါဆံးအါလဲၣ်အဂ့ၢ်အကျိၤန့ၣ်လီၤ. ဒီး update ပာ်ဖျါထီၣ်ဝဲဒၣ်နီၤ တနံၤညါအံၤန့ၣ်နီၤ ထံဒိၣ်ကီၢ်လဲၢ်သ့ၣ်တဖၣ်ဆှၢလီၤဝဲဒၣ် rescue team နီၤ ပှၤလၢကမၤစၢၤသ့ၣ်တဖၣ် ကဟဲဝဲဒၣ်လၢ Turkey လၢကလဲၤမၤစၢၤဝဲဒၣ်နီၤ ပှၤလၢဘၣ်ကီဘၣ်ခဲသ့ၣ်တဖၣ် လၢဟီၣ်ခိၣ်ဟူးကဲထီၣ်ဝဲဒၣ်န့ၣ်လီၤ. ဒီးဒီပုၢ်ဝဲၢ်သ့ၣ်တဖၣ်အံၤ ယကစးထီၣ်ဝဲဒၣ်လၢတၢ်ဂီၤတဘ့ၣ်အံၤ သုကထံၣ်ဝဲဒၣ် ပိာ်ခွါသးပှၢ်ဝဲအံၤ အဝဲဆ့ၣ်နီၤဝဲဒၣ် ဒီးဖီၣ်ဃာ်ဝဲဒၣ် စံဒ့တခီဖိ လၢအဝါဝါဖိလၢအဖျါထီၣ်ဝဲဒၣ်လၢဒၢးခ့ဒၢးခီၣ်ဖးဒိၣ်အဖီလာ်နီၤ, ဒီးလၢလီၢ်မံဖုတခါန့ၣ်အဖီခိၣ်, ဒီးအဝဲဟံးဃာ်ဝဲဒၣ်စုတခီအံၤန့ၣ်နီၤ မ့ၢ်ဝဲဒၣ်အဖိမုၣ်ဖိ 15 နံၣ်ဖိအစုန့ၣ်လီၤ. ဒီးဖဲဖဲအံၤန့ၣ်နီၤ ပၢ်တဂၤလၢအပှဲၤဒီးတၢ်သးအုးနီၤ, ဒီးတၢ်ဂီၤပာ်ဖျါထီၣ်ဝဲဒၣ်လၢဖီၣ်ဃာ်ဝဲဒၣ်အဖိမုၣ်လၢအလီၤတရံးဝဲဒၣ်လၢတၢ်လီၤပှီၢ်အဖီလာ်လၢဟီၣ်ခိၣ်ဟူးအဃိန့ၣ်လီၤ. ဒီးဖဲအံၤန့ၣ်နီၤ ပိာ်ခွါသးပှၢ်ဝဲအံၤန့ၣ် အမံၤမ့ၢ်ဒၣ် Mesut Hansen, ဒီးအဝဲ အဖိမုၣ် 15 နံၣ်ဖိလၢအမံၤမ့ၢ်ဒၣ် Ermak ဒၣ်ဝဲန့ၣ်နီၤ အိၣ်လီၤတရံးဝဲဒၣ်လၢတၢ်ကဆူလၢတၢ်လီၤပှီၢ်နီၤ ဒၢးက့နီၤ အိၣ်ခဲသ့ၣ်တဖၣ်ကဆူ ဒီးသံဝဲဒၣ်လၢအပူၤကွံာ်တနံၤလံနီၤ. ဘၣ်ဆၣ်ဒီးအပၢ်ဒၣ်ဝဲန့ၣ်နီၤ တပျဲကွံာ်ဝဲဒၣ်အဖိမုၣ်အစုဘၣ်နီၤ. မ့မ့ၢ်တခီန့ၣ်နီၤ ဟံးဃာ်ဝဲဒၣ်အဖိမုၣ်အစု ဒီးလၢတၢ်ဂၢၢ်နီၤ တၢ်ဂၢၢ်ဒိၣ်မးလၢအဝဲန့ၣ်ခဲခဲအံၤန့ၣ်နီၤ 0 degree အဖီလာ်ညါ ဘၣ်ဆၣ်ဒီးအဝဲဆ့ၣ်နီၤဝဲဒၣ်လၢတၢ်လီၤပှီၢ်သ့ၣ်တဖၣ်အကျါနီၤ ဒီးဖီၣ်ဃာ်ဝဲဒၣ်အဖိမုၣ်အစုဝဲအံၤ ဒီးဆ့ၣ်နီၤဝဲဒၣ်ကျၢၤမုဆူဖဲန့ၣ် ဒီးနမ့ၢ်ကွၢ်ဝဲဒၣ်လၢအမဲာ်သၣ်န့ၣ်နီၤ အဝဲသးအုးဘၣ်ဆၣ်နီၤ ကသးအုးဝဲဒၣ်ဆံးအါလဲၣ်န့ၣ်နီၤ အမဲာ်သၣ်ပူၤန့ၣ်နီၤ ဖျါဝဲဒၣ်န့ၣ်လီၤ. ဒီးအဝဲန့ၣ်နီၤ ပိာ်မုၣ်ဖိဝဲန့ၣ်သံဝဲဒၣ် လၢအပူၤကွံာ်တနံၤလံနီၤ လၢဟီၣ်ခိၣ်လီၤပှီၢ် ဒီးကဲထီၣ်ဝဲဒၣ်လၢ southeastern Turkish နီၤ လၢကီၢ် Turkish မုၢ်ထီၣ်ကလံၤထံးနီၤ လၢတၢ်လီၢ်လၢအမံၤမ့ၢ်ဝဲဒၣ် Kahramanmaraş ဖဲန့ၣ်န့ၣ်လီၤ. ဒီးတၢ်လီၢ်ဖဲန့ၣ်န့ၣ်မ့ၢ်ဝဲဒၣ် epicenter စံးတၢ်န့ၣ် ဟီၣ်ခိၣ်ဟူးအလီၢ်ခၢၣ်သး ဒီးဟီၣ်ခိၣ်ဟူးအသဟီၣ်န့ၣ်နီၤ ဆူၣ်ဝဲဒၣ်ဖးဒိၣ်ခီဖျိလၢအကဲဝဲဒၣ်နီၤ ဟီၣ်ခိၣ်ဟူးစးထီၣ်အလီၢ်ခၢၣ်သးအဃိန့ၣ်နီၤ တၢ်လီၤပှီၢ်ဒီးတၢ်ဟးဂူာ်ဟးဂီၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. ဒီးလၢ ဟီၣ်ခိၣ်ဟူးဝဲဒၣ်ဝံၤအလီၢ်ခံနီၤ စံးတၢ်န့ၣ် ဟီၣ်ခိၣ်ဟူးဖးဒိၣ် ဒီးဝံၤန့ၣ်နီၤ ဟီၣ်ခိၣ်ဟူးဖိဆံးတဝဲနီၤ ပိာ်ထွဲထီၣ်ဝဲဒၣ်အခံနီၤ aftershock ဒီး ပိာ်ထွဲထီၣ်ဝဲဒၣ် ပိာ်ထွဲထီၣ်ဝဲဒၣ်အခံ ဒီးဖဲန့ၣ်န့ၣ် ပှၤသံဝဲဒၣ်န့ၣ်နီၤ လၢ last update နီၤ update လၢ update တၢ်ပာ်ဖျါလၢအကတၢၢ်ခံကတၢၢ်လၢအဘူးကတၢၢ်ပာ်ဖျါန့ၣ်နီၤ ပှၤသံန့ၣ်ထီၣ်ဘးဝဲဒၣ်လၢ 6000 တုၤဝဲဒၣ်လၢ 7000 ညါန့ၣ်လီၤ. ခဲအံၤန့ၣ် ပှၤသံန့ၣ်ထီၣ်ဘးဝဲဒၣ်လၢ 6000 ဒီး 7000 ညါ အပူၤကွံာ်တနံၤန့ၣ် ယပာ်ဖျါထီၣ်န့ၢ်သုန့ၣ်နီၤ ပှၤသံန့ၣ်ကထီၣ်ဘးဝဲဒၣ်လၢ 3000 ဘျဲၣ် ဘၣ်ဆၣ်ဒီးနီၤ လၢတနံၤညါအံၤဒၣ်ဝဲန့ၣ် rescue team သ့ၣ်တဖၣ်ကျဲးစၢးဃုဝဲဒၣ်န့ၣ်နီၤ ထံၣ်န့ၢ်က့ၤဒၣ်ပှၤလၢအလီၤတရံးဝဲဒၣ်လၢတၢ်ကဆူးကတ့ၢ်လၢဒၢးက့ဒၢးခီအဖီလာ်ဒၣ်ဝဲန့ၣ်နီၤ ပှၤသံန့ၣ်ထီၣ်ဘးဝဲဒၣ်လၢ 7000 ဃၣ်ဃၣ်ညါလံန့ၣ်လီၤ. ဒီးတၢ်စံးဝဲဒၣ်လၢ တၢ်ဂၢၢ်ဝဲဒၣ်ဒိၣ်မးနီၤ near freezing temperature နီၤ လၢ 0 degree အဖီလာ်အဃိသတးန့ၣ်နီၤ တၢ်ဃုဝဲဒၣ် တၢ်ခူၣ်ထီၣ်က့ၤဝဲဒၣ် ပှၤလၢအလီၤတရံးဝဲဒၣ်လၢနီၤ ဟံၣ်တၢၢ်လီၤပှီၢ်အဖီလာ် ဒီးဒၢးက့ဒီခၢးအဖီလာ်သ့ၣ်တဖၣ်စ့ၢ်ကီး မ့ၢ်ဝဲဒၣ်တၢ်ကီတၢ်ခဲဒိၣ်မး ခီဖျိလၢမ့ၣ်အူဖးဆါတဟဲဘၣ်ဒီး တၢ်မ့ၢ်သူဝဲဒၣ်စဲးဖီကဟၣ်သ့ၣ်တဖၣ်ဒၣ်လဲာ်န့ၣ် ကဲဝဲဒၣ်တၢ်ကီတၢ်ခဲဖးဒိၣ်ညါ လၢတၢ်ဃု လူၤဃုက့ၤဝဲဒၣ်ပှၤလၢ အလီၤတရံးဝဲဒၣ်လၢတၢ်လီၤတဲာ်သ့ၣ်တဖၣ် လၢတၢ်လီၤပှီၢ်သ့ၣ်တဖၣ်အကျါန့ၣ်လီၤ. ဒီးဖဲအံၤန့ၣ် the World Health Organization WHO တဝဲ အဝဲသ့ၣ်န့ၣ်နီၤ ဘၣ်ယိၣ်ဘၣ်ဘှီဝဲဒၣ်လၢပှၤသံတဝဲန့ၣ်နီၤ ကထီၣ်ဘးဝဲဒၣ်လၢ 200,000 ဃၣ်ဃၣ်ညါန့ၣ်လီၤ. ဘၣ်မနုၤဃိလဲၣ်နီၤ ခဲအံၤန့ၣ် ပှၤဃုတၢ်ဒၣ်ဝဲန့ၣ် တဝံၤဒံးဘၣ်နီၤ ပှၤဃုတၢ်ဒၣ်ဝဲတဝံၤဒံးဘၣ် ဒီးဘၣ်ဆၣ်ဒီးပှၤသံန့ၣ် အနီၣ်ဂံၢ်ထီၣ်ဘးဝဲဒၣ်လၢ 7,000 လံအဃိသတးန့ၣ်နီၤ တၢ်စံးဝဲဒၣ်လၢပှၤသံန့ၣ် ကထီၣ်ဘးဝဲဒၣ်လၢ 100,000 ဘျဲၣ် 200,000 ဃၣ်ဃၣ်ညါန့ၣ်လီၤ. ဒီးတနံၤညါအံၤန့ၣ် ခီဖျိလၢ ဟီၣ်ခိၣ်ဟူးတခါအံၤ ဒီးတၢ်လီၤမုၢ်လီၤပှီၢ်ဝဲအံၤန့ၣ်နီၤ ဘၣ်ဒိဘၣ်ထံးဝဲဒၣ်နီၤ ပှၤအါဂၤတကးဒံးဘၣ်န့ၣ်နီၤ ဘၣ်ဒံးဘၣ်ဒွးဝဲဒၣ်ပှၤ 23 ကကွဲၢ်နီၤ ပှၤ 23 ကကွဲၢ်လၢဖဲန့ၣ် ဒီးဖိသၣ်ကပာ်ဝဲဒၣ် တကကွဲၢ်ဒီးလွံၢ်ကလီၢ်ညါ လၢအဟံၣ်အဃီဒၣ်ဝဲန့ၣ်နီၤ လီၤမုၢ်လီၤပှီၢ်ဒီးအတၢ်အိၣ်တၢ်ဆိးလီၢ်သ့ၣ်တဖၣ် ဟးဂူာ်ဟးဂီၤကွံာ်ဝဲဒၣ်န့ၣ်လီၤ. ဒီးဟီၣ်ခိၣ်ဟူးဝဲဒၣ်အဆိကတၢၢ်လၢ 7.8 magnitude လၢအတဟီၣ်ဆူၣ်ဒိၣ်ကတၢၢ်ဒၣ်ဝဲန့ၣ် လီၤဘၣ်ဝဲဒၣ်လၢ Pazarcik District လၢအဝဲဒၣ်လၢ Kahramanmaraş ဖဲန့ၣ်န့ၣ်လီၤ. ဒီးတၢ်လီၢ်ဖဲန့ၣ်န့ၣ် ဟီၣ်ခိၣ်ဟူးစးထီၣ်ဝဲဒၣ်လၢဂီၤခီ 4 နၣ်ရံၣ် 17 မံးနံးနီၤ ဂီၤခီ 4 နၣ်ရံၣ် 17 မံးနံး မ့ၢ်ဝဲဒၣ်တၢ်လီၢ်တတီၤအံၤ ဖဲလၢပၢ်တဂၤအံၤဖီၣ်ဃာ်ဝဲဒၣ်အဖိမုၣ် 15 နံၣ်ဖိ လၢအလီၤ ဒၢးက့ဒီခီၣ်လီၤ ဟံၣ်လီၤပှီၢ်အကျါဒီးအလီၤပှီၢ်သံဝဲဒၣ်နီၤ ဒီးအဖိမုၣ်ဒၣ်ဝဲသံဝဲလံနီၤ ဘၣ်ဆၣ်ဒီးအဝဲဖီၣ်ဃာ်ဝဲဒၣ်စုနီၤ အဝဲန့ၣ်မ့ၢ်ဝဲဒၣ်တၢ်လီၢ်လၢဟီၣ်ခိၣ်ဟူးကဲထီၣ်ဝဲဒၣ်နီၤ အလီၢ်ခၢၣ်သးအဆိကတၢၢ်န့ၣ်လီၤ. ဒီးတၢ်တနံၤဃီန့ၣ်အပူၤနီၤ လၢစှၤနၣ်ရံၣ်အလီၢ်ခံန့ၣ် ဟီၣ်ခိၣ်ဟူးပိာ်ထွဲထီၣ်ခံဘျီတဘျီလၢအမ့ၢ်ဝဲဒၣ်နီၤ 7.7 magnitude န့ၣ်လီၤ. အတဟီၣ်ဆူၣ်ဝဲဒၣ် ဘူးထဲသိးဝဲဒၣ်ဒီးတၢတဘျီန့ၣ်လီၤ. ဒီးဖဲန့ၣ်န့ၣ်နီၤ တၢ်လီၢ်တၢ်ကျဲလၢအမံၤလၢ် 200 နီၤ 200 miles နီၤ တၢ်လီၢ်တၢ်ကျဲလၢအမံၤလၢ် 200 ဟံၣ်ဃီဒီးတၢ်သူၣ်ထီၣ်ဒီး တၢ်လီၢ်တၢ်ကျဲတၢၣ်ဧိၤတၢ်ဧိၤသ့ၣ်တဖၣ် လၢအဝဲဒၣ် Aleppo ဒီး Hama ဒီးအဝဲန့ၣ်လၢ Syria အပူၤဖဲန့ၣ်လၢတၢ်လီၢ်အမံၤမ့ၢ်ဒၣ် Diyarbakir လၢ Turkish အပူၤမ့ၢ်ဂ့ၤန့ၣ်နီၤ ဟးဂူာ်ဟးဂီၤဝဲဒၣ်န့ၣ်လီၤ. ဒီးတၢ်ဂီၤပာ်ဖျါထီၣ်ဝဲဒၣ်လၢ emergency service group နီၤ ပှၤမၤစၢၤတၢ်ဂ့ၢ်ဂီၢ်အူသ့ၣ်တဖၣ် အဝဲသ့ၣ်ဖျိးဝဲဒၣ် helmet နီၤ ခိၣ်ဖျီၣ်အဝါ ဒီးဟဲဝဲဒၣ်လၢကမၤစၢၤဝဲဒၣ် ကခူၣ်ထီၣ်က့ၤဝဲဒၣ် ပှၤလီၤဘျၢဝဲဒၣ်လၢနီၤ ပှၤလီၤဘျၢဝဲဒၣ်လၢတၢ်လီၤပှီၢ်သ့ၣ်တဖၣ်အဖီလာ်န့ၣ်လီၤ. ဒီးဟီၣ်ခိၣ်ဟူးဝဲဒၣ်သၢဘျီတဘျီနီၤ အဝဲန့ၣ်သၢဘျီတဘျီဂၤဒီးန့ၣ်နီၤ magnitude မ့ၢ်ဒၣ် 5.8 magnitude န့ၣ်လီၤ. ဒီးအဝဲအတဟီၣ်မ့ၢ်စၢ်လီၤတစဲးဘၣ်ဆၣ်ဒီး အဝဲန့ၣ်မၤလီၤပှီၢ်ဝဲဒၣ်နီၤ တၢ်သူၣ်ထီၣ်လၢအဘူးလီၤပှီၢ်သ့ၣ်တဖၣ် အဃိသတးန့ၣ် ဟီၣ်ခိၣ်ဟူးဝဲဒၣ်အခီၣ်ထံးကတၢၢ်တဘျီန့ၣ် ဒိၣ်ကတၢၢ်ဒီးတၢ်သူၣ်ထီၣ်သ့ၣ်တဖၣ်န့ၣ် ဘူးကလီၤပှီၢ်ဝဲဒၣ် ဘၣ်ဆၣ်ဒီးဟီၣ်ခိၣ်ဟူးပိာ်ထွဲထီၣ်ဝဲဒၣ်အခံနီၤ တဘျီဝံၤတဘျီန့ၣ်နီၤ တၢ်သူၣ်ထီၣ်လၢအဘူးကလီၤပှီၢ်ဒီးအတကျၢၤသ့ၣ်တဖၣ်န့ၣ် လီၤပှီၢ်ဝဲဒၣ်န့ၣ်လီၤ. ဒီးတၢ်ဂီၤသ့ၣ်တဖၣ်ပာ်ဖျါထီၣ်ဝဲဒၣ်လၢနီၤ ပှၤအါဂၤနီၤ ပှၤသ့ၣ်တဖၣ်န့ၣ် သူဝဲဒၣ်အစုယၤခီလီၤနီၤ တပာ်ဒီး ဘီကဆူဘီဖျၣ်န့ၣ် တၢ်လၢကသူဝဲဒၣ်လၢကခူၣ်ထီၣ်တၢ်ဘၣ်ဒီး အဝဲသ့ၣ်န့ၣ်နီၤ လူၤဃုက့ၤဝဲဒၣ်လၢ တၢၣ်ဧိၤတၢ်ဧိၤလီၤပှီၢ်အကျါနီၤ လူၤဃုက့ၤဝဲဒၣ်အဟံၣ်ဖိဃီဖိသ့ၣ်တဖၣ်မ့ၢ်ဂ့ၤ ဒီးလူၤဃုက့ၤဝဲဒၣ်နီၤ ပှၤလၢအဘၣ်ထွဲဒီးသ့ၣ်တဖၣ်မ့ၢ်ဂ့ၤနီၤ အဝဲန့ၣ်ကထံၣ်ဒၣ်တၢ်ဂီၤဝဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်နီၤ ဟီၣ်ခိၣ်ဟူးဝဲအံၤန့ၣ် ဘၣ်ဒိဘၣ်ထံးဝဲဒၣ်ပှၤတၢ်အိၣ်မူဒီးသးသမူသ့ၣ်တဖၣ်ဆံးအါလဲၣ်န့ၣ်လီၤ. ဒီး ဟီၣ်ခိၣ်ဟူးဝဲဒၣ်ခီၣ်ထံးတဘျီန့ၣ် ဘူးဝဲဒၣ်လၢ Gaziantep လၢအအိၣ်ဝဲဒၣ်လၢ south central Turkey နီၤ Turkey ထံကီၢ် ကလံၤထံးလီၢ်ခၢၣ်သးဖဲန့ၣ်ဒၣ်ဝဲ, ဒီးဖဲန့ၣ်န့ၣ်နီၤ ထံကီၢ်တဘျုးဘ့ၣ်လၢအအိၣ်ဘူးဒီးအီၤနီၤ, ဒီးထံကီၢ်လၢအအိၣ်ဝဲဒၣ်လၢ Turkey ကလံၤထံးသ့ၣ်တဖၣ်လၢအမ့ၢ်ဝဲဒၣ် Cyprus, Egypt, Israel, Lebanon နီၤ, Cyprus ကီၢ်အဲၤကူပတူး ကီၢ်အံၣ်စရ့လး ဒီးကီၢ်လဘၤနိၣ်သ့ၣ်တဖၣ်န့ၣ် တူၢ်ဘၣ်စ့ၢ်ကီးဝဲဒၣ်နီၤ ဟီၣ်ခိၣ်ဟူးအတဟီၣ်ဒီးတၢ်ဝဲန့ၣ် ဟီၣ်ခိၣ်ဟူးအတၢ်ဝဲန့ၣ် သထူသ့ၣ်တဖၣ်နီၤ လဲၤတုၤဝဲဒၣ်လၢထံကီၢ်ဖဲန့ၣ်သ့ၣ်တဖၣ်န့ၣ်လီၤ. ဒီးဖဲအံၤန့ၣ်နီၤ ပ ထံၣ်ဘၣ်ဝဲဒၣ်တၢ်ဂီၤသ့ၣ်တဖၣ်န့ၣ် သုထံၣ်ဘၣ်ဝဲဒၣ်အသိးန့ၣ်လီၤနီၤ. တၢ်ဟးဂူာ်ဟးဂီၤသ့ၣ်တဖၣ်အိၣ်ဝဲဒၣ်အါမး, ဒီးအဝဲအံၤန့ၣ် ပမ့ၢ်ဘၣ်တဲန့ၣ်နီၤ လၢကီၢ် Turkey န့ၣ်မ့ၢ်ဝဲဒၣ် ဟီၣ်ခိၣ်ဟူးအသဟီၣ်အဆူၣ်ကတၢၢ်နီၤ, လၢယၤဖိနံၣ်ဝဲအပူၤန့ၣ် ပတဲဒၣ်ဘၣ်န့ၣ်လီၤ. ဒီးလၢ 1939 ဖဲန့ၣ်စ့ၢ်ကီးန့ၣ် ဟီၣ်ခိၣ်ဟူးဖးဒိၣ်စ့ၢ်ကီးဝဲဒၣ်လၢ Turkey ဖဲန့ၣ်, ဒီးဖဲန့ၣ်န့ၣ် ပှၤသံဝဲဒၣ် 30,000 ညါန့ၣ်လီၤ. အဝဲန့ၣ်တမ့ၢ်တၢ်စှၤဘၣ်နီၤ, အဝဲန့ၣ်ကဲထီၣ်ဒၣ်လၢ 1939 ဖဲန့ၣ် ဟီၣ်ခိၣ်ဟူးဖးဒိၣ်ဝဲဒၣ်လၢ Turkey န့ၣ် ပှၤသံဝဲဒၣ် 30,000 ဃၣ်ဃၣ်ညါန့ၣ်လီၤ. ဒီး Turkey ဒၣ်ဝဲအ president လၢအမ့ၢ်ဝဲဒၣ် Tayyip Erdogan တဲဝဲဒၣ်နီၤ ပှၤ 13 ကကွဲၢ် လၢအအိၣ်ဝဲဒၣ်လၢထံကီၢ်ပူၤ, ဒီး Turkey ထံကီၢ်ဝဲအံၤန့ၣ် အ population နီၤ ထံဖိကီၢ်ဖိအိၣ်ဝဲဒၣ် 85 ကကွဲၢ်ညါန့ၣ်လီၤ. အဝဲအံၤန့ၣ်ထံကီၢ်တဘ့ၣ်အံၤနီၤ, အဝဲန့ၣ်မ့ၢ်ဝဲဒၣ် Turkey အနီၣ်တယၢ်, ဒီးထံကီၢ်ဝဲအံၤန့ၣ်နီၤ အ population နီၤ အိၣ်ဝဲဒၣ် 85 ကကွဲၢ်နီၤ, 85 ကကွဲၢ် ဒီးထံကီၢ်ဝဲအံၤန့ၣ် အိၣ်သူၣ်လီၤဝဲသးလၢ မုၢ်ထီၣ်ကလံၤထံးကီၢ်ယူရပၤ အိၣ်ဝဲဒၣ်လၢမုၢ်ထီၣ်တၢ်ခၢၣ်သးနီၤ အထၢနီၤ, အဘၣ်ဆဲးလိာ်ဝဲဒၣ်သးဒီးမုၢ်ထီၣ်တၢ်ခၢၣ်သးန့ၣ်လီၤ. ဒီးအဝဲ population 85 ကကွဲၢ်ဝဲအံၤန့ၣ် ပှၤ 13 ကကွဲၢ်တဝဲန့ၣ်နီၤ တူၢ်ဘၣ်ဝဲဒၣ်နီၤ တၢ်တတၢာ်တနါလၢအကဲထီၣ်ဝဲဒၣ်ခီဖျိလၢ ဟီၣ်ခိၣ်ဟူးဒီးဟီၣ်ခိၣ်လီၤပှီၢ်ဝဲအံၤန့ၣ်လီၤ. ဒီး Turkey အ president တဝဲန့ၣ် ဘိးဘၣ်ရၤလီၤဝဲဒၣ် emergency အသီ 10 နီၤ, အသီ 10 လၢ province လၢတၢ်ကမၤ တၢ်ကလူၤဃုက့ၤဒၣ်ပှၤလၢအလီၤတရံးဝဲဒၣ်လၢတၢ်သူၣ်ထီၣ်လီၤပှီၢ်အကျါ အိၣ်တ့ၢ်ဝဲဒၣ်လၢတၢ်သူၣ်ထီၣ်လီၤပှီၢ်အကျါမ့ၢ်ဂ့ၤ ကမၤပျီက့ၤတၢ်မ့ၢ်ဂ့ၤ, ဒီးထုးထီၣ်ဝဲဒၣ်နီၤ ဂ့ၢ်ဂီၢ်အူနီၤ လၢထံကီၢ်ပူၤန့ၣ်နီၤ ဒီတဘ့ၣ်န့ၣ် 3 လါနီၤ, 3 လါတီၢ်ပူၤန့ၣ်လီၤ. ဒီးပှၤဂၤ 8000 ဃၣ်ဃၣ်တဝဲန့ၣ်နီၤ တနံၤညါအံၤ ပှၤဂၤ 8000 ဃၣ်ဃၣ်ညါန့ၣ် ဘၣ်တၢ်ထုးထီၣ်ဝဲဒၣ်အီၤလၢတၢ်လီၤပှီၢ်သ့ၣ်တဖၣ်အကျါန့ၣ်လီၤ. ဒီးပှၤဂၤ 380,000 ဃၣ်ဃၣ်တဝဲန့ၣ် ဟံးန့ၢ်ဝဲဒၣ်တၢ်အိၣ်ကဒုလၢ ပဒိၣ်အတၢ်သူၣ်ထီၣ် ဒီးတၢ်ဆါဟံၣ်ဆါဒၢသ့ၣ်တဖၣ် ဒ်န့ၣ်အသိးပှၤလၢအကယၤလၢအကထိသ့ၣ်တဖၣ်န့ၣ် ဟံးန့ၢ်စ့ၢ်ကီးဝဲဒၣ်နီၤ တၢ်အိၣ်ကဒုလၢ shopping centers မ့ၢ်ဂ့ၤ, stadiums မ့ၢ်ဂ့ၤ, ဒီး mosque လၢအမ့ၢ်ဝဲဒၣ်တၢ်ဘူၣ်တၢ်ဘါလီၢ်မ့ၢ်ဂ့ၤန့ၣ်လီၤ. ဒီး rescue သ့ၣ်တဖၣ်ဟဲဝဲဒၣ်လၢထံကီၢ်တဘျုးဘ့ၣ်ဘၣ်ဆၣ်ဒီးနီၤ ကဲဝဲဒၣ်တၢ်ကီတၢ်ခဲဒိၣ်နီၢ်မး ခီဖျိလၢတၢ်ဂၢၢ်တၢ်ခုၣ်ဝဲဒၣ် ဒီးမ့ၣ်အူဖးအူဒ်သိး electricity သ့ၣ်မနုၤသ့ၣ်တမၤတၢ်ဘၣ် ဒီးမ့ၣ်အူဖးအူသ့ၣ်တဖၣ်လီၤပံာ်ဝဲဒၣ်အဃိသတးန့ၣ်နီၤ တၢ်မၤထူၣ်ဖျဲးနီၤ rescue န့ၣ်နီၤ မ့ၢ်ဝဲဒၣ်တၢ်ကီတၢ်ခဲဒိၣ်နီၢ်မးလၢတၢ်ဂၢၢ်တၢ်ခုၣ်ဒ်အံၤအဆၢကတီၢ်န့ၣ်လီၤ. ဒီးပထံၣ်ဘၣ်ဝဲဒၣ်လၢနီၤ ထံကီၢ်ဒ်သိးမ့ၢ်ဒၣ်အမဲရကၤနီၤ အမဲရကၤလၢ Los Angeles, California ဖဲန့ၣ် အဝဲသ့ၣ်ဆှၢလီၤဝဲဒၣ်နီၤ တၢ်မၤစၢၤနီၤ ဆှၢလီၤဝဲဒၣ်တၢ်မၤစၢၤ ဒ်န့ၣ်အသိး South Korea အပဒိၣ်စ့ၢ်ကီး ဆှၢလီၤစ့ၢ်ကီးဝဲဒၣ်တၢ်မၤစၢၤ rescue workers သ့ၣ်တဖၣ် medical squad သ့ၣ်တဖၣ်နီၤ ပှၤလၢအမၤစၢၤလၢ medic လၢကလဲၤမၤစၢၤဝဲဒၣ် ဟံၣ်ဖိဃီဖိမ့ၢ်ဂ့ၤ ဒီးပှၤလၢအဟံၣ်ဃီလီၤမၢ်သ့ၣ်တဖၣ်ဒီးပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ်လီၤ. ဒီးမ့မ့ၢ်ဝဲဒၣ်လၢ မုၢ်နုာ်ကလံၤစိး Syria နီၤ လၢကီၢ်စူၤရံ မုၢ်နုာ်ကလံၤစိးဖဲန့ၣ်အီၤဒ်န့ၣ် အဝဲသ့ၣ် ပှၤထံဖိကီၢ်ဖိ 28,000 တဝဲန့ၣ် အဝဲသ့ၣ်အိၣ်ပာ်စၢၤဝဲဒၣ်လၢတၢ်ကီတၢ်ခဲအပူၤနီၤ ခီဖျိလၢထံလီၢ်ကီၢ်ပူၤတၢ်ဒုးတၢ်ယၤအဃိ ဘၣ်ဆၣ်ဒီးတနံၤညါအံၤလၢဟီၣ်ခိၣ်ဟူးအဃိန့ၣ်နီၤ အဝဲသ့ၣ်တဖၣ်စ့ၢ်ကီးန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ တၢ်ဟးဂူာ်ဟးဂီၤတၢ်သံတၢ်ပှၢ်စ့ၢ်ကီးန့ၣ်လီၤ. ဒီး Where are TV moms? I don't know. TV moms. Go check, okay? Mommy come later, okay? Okay. ဒီးတၢ်ဟးဂူာ်ဟးဂီၤသ့ၣ်တဖၣ်နီၤ အဝဲသ့ၣ်တူၢ်ဘၣ်ဝဲဒၣ် ဒီးတၢ်အီၣ်တၢ်အီနီၤ ဆဲးအိၣ်ဖီအိၣ်ဟးဂီၤဒီးတၢ်အီၣ်တၢ်အီတၢ်ကူတလၢသ့ၣ်တဖၣ်န့ၣ် တူၢ်ဘၣ်ဝဲဒၣ်န့ၣ်လီၤ. ဒီးပထံၣ်ဘၣ်စ့ၢ်ကီးဝဲဒၣ် ကီၢ်လၤသူကီၢ်စ့ၢ်ကီး ဆှၢလီၤဝဲဒၣ်ကဘီယူၤနီၤ ဆှၢလီၤဝဲဒၣ်ကဘီယူၤဖးဒိၣ် ဒီးကဘီယူၤအပူၤန့ၣ် အိၣ်ပှဲၤဝဲဒၣ်ဒီးပှၤလဲၤမၤစၢၤတၢ်ဖိသ့ၣ်တဖၣ် အဝဲန့ၣ်မ့ၢ်ဝဲဒၣ်ပှၤမၤစၢၤတၢ်ဖိဟဲဝဲဒၣ်လၢကီၢ်လၤသူကီၢ် ကီၢ်လၤသူကီၢ် ပဒိၣ်တဝဲနီၤ အ Prime Minister တဝဲန့ၣ် ဆှၢလီၤဝဲဒၣ်နီၤ ကဘီယူၤဖးဒိၣ်တဘ့ၣ်ဃုာ်ဝဲဒၣ်ဒီးပှၤမၤစၢၤတၢ်ဖိသ့ၣ်တဖၣ် ပှၤဟဲဝဲဒၣ်ဒီးထွံၣ်လၢအဟးလူၤဃုတၢ်မ့ၢ်ဂ့ၤ ဟးနၢကွၢ်တၢ်မ့ၢ်ဂ့ၤန့ၣ်လီၤ. ဒီးအဝဲသ့ၣ်ကလဲၤမၤစၢၤဝဲဒၣ် ဟဲတုၤဝဲဒၣ်လၢကမၤစၢၤဝဲဒၣ်နီၤ ပှၤလၢအလီၤမုၢ်လီၤမၢ်ဝဲဒၣ်လၢဟံၣ်တၢဟံၣ်တၢ်လီၤပှီၢ်အကျါမ့ၢ် ကခူၣ်ထီၣ်က့ၤဝဲဒၣ်မ့ၢ်ဂ့ၤဒီး ကဟ့ၣ်ဝဲဒၣ်တၢ်မၤစၢၤအကလုာ်ကလုာ်လၢ Turkey ဖဲန့ၣ်န့ၣ်လီၤ. ဒီး ဖဲအံၤန့ၣ် ယအဲၣ်ဒိးပျးန့ၢ်ဝဲဒၣ်သုနီၤ တၢ်ဂီၤတနီၤနီၤ နကထံၣ်ဘၣ်ဝဲဒၣ်နီၤ ကသံၣ်သရၣ်ဒၣ်ဝဲ ကူစါယါဘျါဝဲဒၣ် ပှၤလၢအဘၣ်ဒိဝဲဒၣ်လၢတၢ်လီၤမုၢ်လီၤပှီၢ်နီၤ ဒီးနကထံၣ်ဘၣ်ဝဲဒၣ်နီၤ ဆ့ၣ်နီၤဝဲဒၣ်လၢတၢ်လီၢ်တၢ်ကျဲတမ့ၢ်ဝဲဒၣ်ဒ်သိးတၢ်ဆါဟံၣ်ဆါဒၢမူနီၣ်ဘၣ်. ပသ့ၣ်ညါဝဲဒၣ်လၢတၢ်လီၤမုၢ်လီၤပှီၢ်ဒီးတၢ်ဘၣ်ဒိဘၣ်ထံးဝဲန့ၣ် တၢ်ဆါဟံၣ်ဒၣ်ဝဲန့ၣ် ကပှဲၤလုာ်ကွံာ်ဝဲဒၣ်အဃိသတးန့ၣ် ကသံၣ်သရၣ်ဒၣ်ဝဲန့ၣ် ကဘၣ်ကွၢ်ထွဲဝဲဒၣ်ပှၤဆူးပှၤဆါပှၤဘၣ်ဒိဘၣ်ထံးသ့ၣ်တဖၣ်နီၤ ကွၢ်လၢတၢ်လီၢ်လၢအတုၤ ဒီးကွၢ်လၢတၢ်လီၢ်လၢနီၤ ပှၤဘၣ်ဒိဘၣ်ထံးသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီးဝဲဒၣ်တၢ်ဟီၣ်တၢ်ယၢၤ တၢ်သူၣ်အုးသးအုးသ့ၣ်တဖၣ်နီၤ လီၤဘၣ်ဝဲဒၣ်ဟံၣ်ဖိဃီဖိအါဂၤဒီးပှၤအါဂၤ ဒီးခီဖျိလၢအဝဲသ့ၣ်ဟံၣ်ဖိဃီဖိဒၣ်ဝဲန့ၣ်နီၤ သံဝဲဒၣ်လၢတၢ်လီၤပှီၢ်အကျါမ့ၢ်ဂ့ၤနီၤ မ့ၢ်ဝဲဒၣ်တၢ်လၢအလီၤသူၣ်အုးသးအုးဒိၣ်မးန့ၣ်လီၤ. ဒီးလၢပှၤလၢ တၢ်လီၤပူလီၤပှီၢ်အကျါန့ၣ် ဖိဒံဖိသၣ်သ့ၣ်တဖၣ်န့ၣ် ပာ်စ့ၢ်ကီးဝဲဒၣ်န့ၣ်လီၤ. ဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢ ပှၤဖိသၣ်အိၣ်ဖျဲၣ်ထီၣ်ဝဲဒၣ်လၢ earthquake rubble in Syria နီၤ လၢကီၢ်စူရံဒၣ်ဝဲန့ၣ် ဖိသၣ်အိၣ်ဖျဲၣ်ထီၣ်ဝဲဒၣ်လၢနီၤ ဟီၣ်ခိၣ်ဟူးတၢ်လီၤပှီၢ်အကျါနီၤ လၢ Jindires Syria ဖဲန့ၣ် ဒီးဖိသၣ်တဂၤန့ၣ် တၢ်မၤထူဖျဲးဝဲဒၣ်အီၤန့ၣ် ဒ်န့ၣ်အသိးဖိသၣ်ပိာ်မုၣ်ဖိ 4 နံၣ်ဖိတဂၤစ့ၢ်ကီးန့ၣ် ဘၣ်တၢ်ထုးထီၣ်စ့ၢ်ကီးဝဲဒၣ်အီၤလၢ ဒၢတၢလၢအလီၤပှီၢ်နီၤ အကျါ ဒီး 42 နၣ်ရံၣ်ဝံၤအလီၢ်ခံဒၣ်ဝဲမးန့ၣ်နီၤ ပှၤထုးထီၣ်ဝဲဒၣ်ဖိသၣ်ဝဲအံၤန့ၣ်န့ၣ်လီၤ. ဒီးဖိသၣ်မုၣ်ဖိဝဲန့ၣ် အမံၤမ့ၢ်ဒၣ် Baizat န့ၣ်လီၤ. ဒီးဒ်န့ၣ်အသိးန့ၣ်နီၤ ပထံၣ်ဘၣ်ဒၣ်အမဲရကၤဒၣ်ဝဲဆှၢလီၤဝဲဒၣ် response team နီၤ လၢအဝဲသ့ၣ်ကလဲၤလီၤမၤစၢၤဝဲဒၣ်တၢ် ဒီးနမ့ၢ်ကွၢ်ဝဲဒၣ်န့ၣ်နီၤ Turkey ဒီးအမဲရကၤန့ၣ် မ့ၢ်ကွၢ်လၢထံရူၢ်ကီၢ်သဲးတဖၣ်န့ၣ် တဘၣ်လိာ်သးကဲၣ်ဆိးဘၣ်. Turkey န့ၣ်မ့ၢ်ဝဲဒၣ် Muslim ထံကီၢ်တဘ့ၣ်ဒီး အါတက့ၢ် Muslim ထံကီၢ်ဒီးအမဲရကၤန့ၣ် တဘၣ်လိာ်သးဘၣ်. ခီဖျိလၢအမဲရကၤဆီၣ်ထွဲဝဲဒၣ် အံၣ်စရ့လးနီၤ လၢတၢ်သူၣ်ထီၣ်ဝဲဒၣ်အံၣ်စရ့လးထံကီၢ်ဒီးအါတက့ၢ်န့ၣ်နီၤ Muslim ထံကီၢ်သ့ၣ်တဖၣ်ထီဒါဝဲဒၣ် ခီဖျိလၢအံၣ်စရ့လးန့ၣ်နီၤ မ့ၢ်ဝဲဒၣ် တၢ်လီၢ်တၢ်ကျဲလၢပှၤ Palestine ဖိသ့ၣ်တဖၣ်အိၣ်ဝဲဒၣ်အဃိသတးန့ၣ်နီၤ အံၣ်စရ့လးသ့ၣ်တဖၣ်သူၣ်ထီၣ်ထံကီၢ်န့ၣ် နီၤဟးထီၣ်ဝဲဒၣ်ပှၤ Palestine လၢတၢ်န့ၣ်အဃိန့ၣ် ထံရူၢ်ကီၢ်သဲးတဖၣ်န့ၣ် တၢ်ဘၣ်ဂံာ်ဟူးအိၣ်ဝဲ. ဘၣ်ဆၣ်ဒီးဖဲလၢထံကီၢ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်တတၢာ်တနါဒ်အဆၢကတီၢ်န့ၣ် အမဲရကၤဒၣ်ဝဲန့ၣ်နီၤ တအိၣ်ဝဲဒၣ်ဒီးတကွၢ်ကပာ်ဝဲဒၣ်ဘၣ်. မ့မ့ၢ်တခီန့ၣ်နီၤ ဆှၢလီၤစ့ၢ်ကီးဝဲဒၣ်တၢ်မၤစၢၤလၢကလဲၤလီၤမၤစၢၤဝဲဒၣ်န့ၣ်လီၤ. ဒီးဒ်န့ၣ်အသိး Mexico ထံကီၢ်စ့ၢ်ကီးန့ၣ် ဆှၢလီၤဝဲဒၣ် rescue dogs နီၤ ထွံၣ်လၢကလဲၤမၤစၢၤတၢ်သ့ၣ်တဖၣ်ဒီး ဆှၢလီၤစ့ၢ်ကီးဒၣ်ပှၤလၢကလဲၤမၤစၢၤတၢ်သ့ၣ်တဖၣ်ဒီးလဲၤလီၤဝဲဒၣ်လၢ လဲၤထီၣ်ဝဲဒၣ်လၢ Turkey လၢကလဲၤမၤစၢၤဝဲဒၣ်တၢ်န့ၣ်လီၤ. ဒီးလၢတၢ်ဟးဂူာ်ဟးဂီၤဝဲအံၤန့ၣ်နီၤ ကဘီသန့ဖးဒိၣ်နီၤ ကဘီသန့ဖးဒိၣ်လၢအမ့ၢ်ဝဲဒၣ် ကဘီသန့ဖးဒိၣ်လၢအအိၣ်ဝဲဒၣ်လၢ Iskenderun လၢ Mediterranean ပီၣ်လဲၣ်ကၢၢ်နံၤစ့ၢ်ကီးန့ၣ်နီၤ တၢ်ဟးဂူာ်ဟးဂီၤအိၣ်ဝဲဒၣ်ဒိၣ်ဒိၣ်မုၢ်မုၢ်အဃိသတးန့ၣ် တၢ်ပတုာ်ဝဲဒၣ် ချံကဘီသ့ၣ်တဖၣ်တၢ်လဲၤနုာ်လီၤဟးထီၣ်ဝဲဒၣ် ဒီးတၢ်ကဘၣ်ဘှီဘၣ်က့ၤဝဲဒၣ်အီၤန့ၣ် ကတံာ်တာ်ဝဲဒၣ်ဖးယံာ်ညါန့ၣ်လီၤ. ဒီးခဲကနံၣ်အံၤန့ၣ်နီၤ လၢ Turkey ထံကီၢ်ဒၣ်ဝဲန့ၣ် ပှၤ 13 ကကွဲၢ်ဒၣ်ဝဲနီၤ အဝဲသ့ၣ်ဘၣ်သုးလီၢ်သုးကျဲ ဒီးဘၣ်ဃုဝဲဒၣ်တၢ်အိၣ်ကဒုလၢအဂၤနီၤ ခီဖျိဝဲဒၣ်လၢ ဟီၣ်ခိၣ်လီၤပှီၢ်ဝဲအံၤနီၤ တၢ်မၤသးဝဲအံၤန့ၣ်လီၤ. ဒီး Turkey အကီၢ်ခိၣ်ဒၣ်ဝဲတဲဒၣ်လၢနီၤ ထံကီၢ်အဘ့ၣ် 70 ဒၣ်ဝဲန့ၣ်နီၤ အဝဲသ့ၣ်တဖၣ်ယူာ်ဃီၤဝဲဒၣ်စုလၢကမၤစၢၤဝဲဒၣ်နီၤ တၢ်ကမၤစၢၤဝဲဒၣ်နီၤ တၢ်လၢတၢ်လီၤမုၢ်လီၤပှီၢ်ဒီးကဟဲလီၤဒီးမၤစၢၤဝဲဒၣ်ပှၤလၢဘၣ်ကီဘၣ်ခဲ ပှၤလၢဘၣ်ဒိဘၣ်ထံးဒီးဘၣ်သံဘၣ်ပှၢ်ဒီး တၢ်သူၣ်ထီၣ်သ့ၣ်တဖၣ်ဒီး ဒီးဆိကမိၣ်သးကွၢ်နီၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်ကဘၣ်မၤပျီက့ၤအီၤန့ၣ်နီၤ ကတံာ်တာ်ဝဲဒၣ်လၢအဝဲန့ၣ် အလါသ့ၣ်တဖၣ်ညါန့ၣ်လီၤ. ဒီးဒီပုၢ်ဝဲၢ်သ့ၣ်တဖၣ်ခဲအံၤန့ၣ် ယကပျးန့ၢ်ဝဲဒၣ်သုတၢ်ဂီၤတခါအံၤဒီးလီၤသးကညီၤဝဲဒၣ်ဒိၣ်မး သုကကွၢ်ဝဲဒၣ်နီၤ အဝဲန့ၣ်နီၤ ထွံၣ်တဒုဝဲအံၤန့ၣ်နီၤ အဝဲ ထွံၣ်တဒုနီၤ အဝဲဟးဃုဝဲဒၣ်အကစၢ်, အံၤထွံၣ်တဒုအံၤန့ၣ် ဟးဃုဝဲဒၣ်, ထွံၣ်တဒုအံၤတမ့ၢ်ဟးဃုအကစၢ်, ထွံၣ်တဒုန့ၣ် အကဲဒၣ် rescue dog မ့ၢ်နီၤ, ထွံၣ်လၢအမၤစၢၤတၢ်လၢဟးဃုတၢ် ဒီးထွံၣ်သ့ၣ်တဖၣ်အံၤန့ၣ် ပှၤ train အီၤမုၢ်နီၢ်ဒီး အဝဲသ့ၣ်တဖၣ်ကျၢၤဝဲဒၣ်ဒိၣ်မး, ဒီးအံၤန့ၣ် ထွံၣ်တဒုအံၤန့ၣ် နကထံၣ်ဘၣ်ဝဲဒၣ်လၢအကိာ်ဘိလိၤန့ၣ် အိၣ်ဝဲဒၣ်လၢဂၤတဲာ်ဂီၤနီၤ, အခီပညီစံးဒၣ်န့ၣ် တမ့ၢ်ဒၣ်ထွံၣ်ကလီကလးဘၣ်, ကဲထွံၣ်လၢပှၤ train လၢကဟးဃုတၢ်ဒီးအဝဲအံၤန့ၣ်နီၤ ထွံၣ်သ့ၣ်တဖၣ်အံၤန့ၣ် လူၤဃုဝဲဒၣ်တၢ်, ဒီးအဝဲအံၤန့ၣ်နီၤ ထွံၣ်ဝဲအံၤန့ၣ် ထံၣ်ဝဲဒၣ်နီၤ ပှၤအိၣ်တ့ၢ်ဝဲဒၣ်လၢနီၤ တၢ်လီၤပှီၢ်သ့ၣ်တဖၣ်အကျါနီၤ, အဝဲအံၤန့ၣ်နီၤ ထွံၣ်န့ၣ် ကိးဝဲဒၣ်တၢ်မၤစၢၤနီၤ, စံးတၢ်န့ၣ် ပှၤထံၣ်န့ၢ်ပှၤလၢဖဲအံၤတဂၤနီၤ ဒီးပှၤကဟဲမၤစၢၤနီၤ, အဃိသတးန့ၣ်နီၤ လၢတၢ် ကဲထီၣ်သးဒ်အံၤနီၤ တမ့ၢ်ထဲလီၤလၢပှၤကညီဘၣ် ဆၣ်ဖိကီၢ်ဖိဒၣ်လဲာ်န့ၣ်နီၤ တၢ်သူဝဲဒၣ်စ့ၢ်ကီးဝဲဒၣ်လၢ တၢ်လူၤဃုက့ၤဝဲဒၣ်နီၤ ပှၤလၢအအိၣ်တ့ၢ်ဝဲဒၣ်လၢ လီၢ်ပီ တၢ်လီၢ်ပီသ့ၣ်တဖၣ်အံၤအကျါန့ၣ်လီၤ. အဃိန့ၣ် ဒီပုၢ်ဝဲၢ်သ့ၣ်တဖၣ်နီၤ အဝဲအံၤန့ၣ်မ့ၢ်ဝဲဒၣ်တနံၤညါအံၤတၢ်ကစီၣ်ဘၣ်ဃးဝဲဒၣ်လၢ Turkey န့ၣ်လီၤ. Turkey မ့ၢ်ထံကီၢ်လၢအဃံလၤတဘ့ၣ်အိၣ်ဝဲဒၣ်လၢနီၤ မုၢ်ထီၣ်ကလံၤထံးကီၢ်ယူရပၤဒီး မုၢ်ထီၣ်တၢ်ခၢၣ်သးဘၢၣ်စၢၤဖဲန့ၣ်ဒၣ်ဝဲနီၤ ထံကီၢ်ဝဲအံၤန့ၣ် 99 မျးကယၤန့ၣ် မ့ၢ်ဝဲဒၣ် Muslim Sunni နီၤ ဒီး 0.2 နီၤ 0.2% န့ၣ် ကဲဒၣ်ပှၤခရံာ်ဖိဒီး Jewish နီၤ. စံးတၢ်န့ၣ် ထံကီၢ်ဝဲအံၤန့ၣ်နီၤ မ့ၢ်ဝဲဒၣ် Muslim ထံကီၢ်တဘ့ၣ်ဒီး မ့ၢ်စ့ၢ်ကီးဒၣ်ထံကီၢ်တဘ့ၣ်လၢအဘၣ်တၢ်သူၣ်ထီၣ်ဝဲဒၣ်လၢ အဝဲန့ၣ် Sultan စီၤလိာ်စီၤပၤလၢပျၢၤနီၤ အိၣ်ဝဲဒၣ်ဒီးတၢ်သူၣ်ထီၣ်သ့ၣ်တဖၣ်လၢလီၤဘီလီၤမုၢ်လၢအနံၣ်လၢအကထိသ့ၣ်တဖၣ် ဒီးလၢဟီၣ်ခိၣ်ဟူးဝဲအံၤန့ၣ်နီၤ တၢ်မၤသးဝဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢတၢ်သူၣ်ထီၣ်လီၤဘီလီၤမုၢ်လၢ အသးနံၣ်အိၣ်လၢအကထိသ့ၣ်တဖၣ်န့ၣ်နီၤ လီၤကွံာ်စ့ၢ်ကီးဝဲဒၣ် ဟးဂူာ်ဟးဂီၤကွံာ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်နီၤ မ့ၢ်ဝဲဒၣ်တဟါညါအံၤနီၤ တၢ်ပာ်ဖျါဘၣ်ဃးဝဲဒၣ်လၢ update ဘၣ်ဃးဝဲဒၣ်လၢ Turkey တၢ်မၤသးန့ၣ်လီၤ. ဒီးခဲအံၤန့ၣ် ယကပျးန့ၢ်ဝဲဒၣ်သု video သ့ၣ်တဖၣ်နီၤ ပကကွၢ်စ့ၢ်ကီးဝဲဒၣ် video သ့ၣ်တဖၣ်ဒီး လီၤသးကညီၤဒိၣ်မးနီၤ. အဝဲအံၤန့ၣ် ဖိသၣ်မုၣ်ဖိတဂၤနီၤ အိၣ်တ့ၢ်ဝဲဒၣ်လၢတၢ်လီၢ်ပှီၢ်အကျါနီၤ အိၣ်တ့ၢ်ဒၣ်လၢတၢ်လီၢ်ပှီၢ်အကျါန့ၣ် ယဆၢမုၢ်လၢ်လၢပှၤလဲၤမၤထူၣ်ဖျဲးထီၣ်န့ၣ်နီၤ ဘၣ်မနုၤဃိလဲၣ် ခဲအံၤဆၢကတီၢ်န့ၣ် ပှၤတဲအါဒၣ်အီၤန့ၣ် လီၤဂာ်ဝဲဒၣ်လၢဒ်သိး ပှၤဟ့ၣ်ဂံၢ်ဟ့ၣ်ဘါအီၤနီၤ အဝဲ အမိၢ်ပှၢ်တကုာ်ဒၣ်ဝဲန့ၣ်နီၤ ကတံာ်ထီတီၢ်ဝဲဒၣ်နီၤ. Çok soğuk, tamam. Bir de her yer taş, beton. Tamam, seni alacağız oradan, tamam mı? Tamam, abim bir de burada. Tamam, abini de alacağız. Lütfen bizi bırakmayın. Yok, alacağız seni şimdi. Lütfen. Tamam. နၢ်ဟူအတၢ်ဟီၣ်တၢ်ယၢၤသ့ၣ်တဖၣ်နီၤ နၢ်ဟူနီၤ. Kıpırdayabiliyor musun? Hayır. He? Hayır. Kıpırdayamıyorsun. Tamam. Ayakların kıpırdıyor mu? Ay, ay, çok soğuk. တဲမးတကဲလၢၤဘၣ် မ့ၢ်ပှၤလဲၤမၤထူၣ်ဖျဲးအီၤန့ၣ် သ့ၣ်ညါဘၣ်. Tamam, yok, geleceğiz şimdi, tamam mı? Tamam. Haydi. အဝဲန့ၣ်ကဲလၢစံးပီၣ်လီၤပှီၢ်န့ၣ် လၢတဂၤအံၤန့ၣ် က့ၤအိၣ်တ့ၢ်ဝဲဒၣ်လၢဒၢးက့ၤသ့ၣ်ခီၣ်ထံးလီၤနီၤ လၢ တဲထီၣ်န့ၣ် ထံၣ်ဝဲန့ၣ် ထံၣ်ဝဲအိၣ်ထံၣ်ဝဲန့ၣ် ဒီးလၢတခါ No alarm before happening နီၤ, တၢ်လၢဟီၣ်ခိၣ်ဟူးန့ၣ် alarm တအိၣ်ဘၣ်နီၤ, တဒ်သိးဝဲဒၣ်ဒ်သိး tornado သ့ၣ်မတၤသ့ၣ်ဟဲဘၣ်နီၤ, ဒ်သိးမ့မ့ၢ်ဝဲဒၣ်မူခိၣ်ကလံၤသီအဂီၢ်န့ၣ် weather forecast သ့ၣ်မတၤသ့ၣ်အိၣ်မ့ၢ်ဧါနီၤ, နထိၣ်ကွၢ်ဒွးကွၢ်ဆိသ့နီၤ, ဟီၣ်ခိၣ်ကဟူးအီၤဒ်န့ၣ်နီၤ, အါတက့ၢ်န့ၣ် တမ့ၢ်ဝဲဒၣ်တၢ်လၢနသ့ၣ်ညါဆိဘၣ်, ဘၣ်မနုၤဃိလဲၣ် တမ့ၢ်ဝဲဒၣ်လၢ အဝဲန့ၣ် အဟူဆိတစဲးတစဲးဒီး ဟီၣ်ခိၣ်ကဟူးလီၤ ပှၤသ့ၣ်ညါကန့ၣ် တမ့ၢ်ဘၣ်မ့ၢ်နီၤ, ဒီးလီၤဆီဒၣ်တၢ်တၢ်လၢဟီၣ်ခိၣ်ဟူးန့ၣ် ကဲထီၣ်ဝဲဒၣ်လၢဟီၣ်ခိၣ်ဘ့ၣ်ဘၣ်နီၤ, ဒီးဒ်မဟါကနံၤရှဲပၠးဝဲဒၣ်အသိး ဟီၣ်ခိၣ်ဖျၢၣ်ဝဲအံၤအခၢၣ်သးန့ၣ် အိၣ်ဝဲဒၣ်လၢ ထးနါထံနီၤ, အဝဲန့ၣ် core န့ၣ် ကိၢ်ဘျီဒ်န့ၣ် လၢအဖီခိၣ်တထၢန့ၣ် အိၣ်ဝဲဒၣ်လၢဟီၣ်ခိၣ်ဘ့ၣ်ဘၣ် အဝဲသ့ၣ်န့ၣ် ဟူးဝဲဒၣ်လၢထးနါထံသ့ၣ်တဖၣ်အဖီခိၣ်ဒီး တရံးဝဲဒၣ်သးကယီကယီနီၤ, တရံးသးကယီကယီ, ဒီးဟီၣ်ခိၣ်ဘ့ၣ်ဘၣ်သ့ၣ်တဖၣ်န့ၣ် အိၣ်ဝဲဒၣ်တဘျုးဘ့ၣ်ညါနီၤ, ဒ်သိး Africa န့ၣ်တဘ့ၣ်, ဒီးလၢကီၢ်ယူရပၤန့ၣ်တဘ့ၣ်နီၤ, ဒီးလၢမုၢ်ထီၣ်တၢ်ခၢၣ်သးန့ၣ်တဘ့ၣ်နီၤ, ဒီး South America တဘ့ၣ်, North America တဘ့ၣ်, ဒ်သိးကီၢ်မိၢ်ပှၢ်န့ၣ်တဘ့ၣ်န့ၣ်နီၤ, အဝဲမ့ၢ်ဘၣ်ဂံာ်ဂူာ်လိာ်သးနီၤ, မ့ၢ်ဘၣ်ထံးလိာ်သးနီၤ, ဘျီဒ်န့ၣ်နီၤ ဟီၣ်ခိၣ်ဟူးကဲထီၣ်ဝဲဒၣ်ဒ်န့ၣ်မ့ၢ်နီၤ. အဃိသတးန့ၣ် ဟီၣ်ခိၣ်ဟူးန့ၣ်အီၤဒ်န့ၣ် ပှၤထိၣ်ဒွးဆိပာ်ဝဲဒၣ် သ့န့ၣ် ယတနၢ်ဟူနီတဘျီဘၣ်မ့ၢ်နီၤ, လၢယတၢ်သ့ၣ်ညါအဖီခိၣ်ဒီး တနၢ်ဟူနီတဘျီဘၣ်နီၤ. မ့မ့ၢ်ဝဲဒၣ်ဒ်သိးကစၢၢ်မ့ၣ်အူပိၢ်ဖးသ့ၣ်န့ၣ်နီၤ, ကစၢၢ်မ့ၣ်အူတဖျၢၣ်န့ၣ်နီၤ, အခုၣ်ထီၣ်အမနုၤမတၤသ့ၣ်န့ၣ် နတယာ်ဘၣ်ဒံးနီၤ. ဘၣ်ဆၣ်ဒီးကစၢၢ်မ့ၣ်အူပိၢ်ဖးဒၣ်လဲာ်န့ၣ်နီၤ, အါစုအါဘျီန့ၣ်နီၤ, ပှၤထိၣ်ကွၢ်ဒွးကွၢ်ဝဲဒၣ်လီၤတံၢ်လီၤဆဲးတဘၣ်ဘၣ်နီၤ. အဝဲန့ၣ်မ့ၢ်ဒၣ် nature နီၤ, nature တၢ်မၤဒီးတၢ်လၢ nature နီၤ, nature န့ၣ်နီၤ, Mother Nature န့ၣ် ပထီဒါအီၤတန့ၢ်ဘၣ် ဒီးအကမၤအသးဒ်လဲၣ်ဒ်လဲၣ်န့ၣ်နီၤ, အါစုအါဘျီန့ၣ် ပထိၣ်ကွၢ်ဒွးကွၢ်ဆိဝဲဒၣ်တသ့စ့ၢ်ကီးဘၣ်နီၤ. အဃိန့ၣ် တၢ်ကဲထီၣ်ဝဲန့ၣ် မ့ၢ်ဝဲဒၣ်တၢ်လီၤသးဘၣ်ဒိဒိၣ်မးနီၤ, ဒီးလီၤသးအုးဒိၣ်မးလၢပှၤလၢအကထိလၢအကကွဲၢ်သ့ၣ်တဖၣ်နီၤ, အဝဲသ့ၣ်ဘၣ်တူၢ်ဘၣ်ဝဲဒၣ်ဒီး ပှၤလၢအကလီၢ်သ့ၣ်တဖၣ်န့ၣ် အဟံၣ်ဃီတအိၣ်လၢၤဘၣ်နီၤ, ပှၤသံဝဲဒၣ်န့ၣ် ကထီၣ်ဘးဝဲဒၣ်လၢအကလါညါမ့ၢ်နီၤ. အဃိသတးန့ၣ် အဝဲအံၤန့ၣ်မ့ၢ်အခံသီတသီလီၤနီၤ, တၢ်လီၤမုၢ်လီၤပှီၢ်ဖးဒိၣ်ဝဲအံၤန့ၣ်နီၤ, ပှၤဃုဝဲဒၣ်ပှၤလၢအလီၤ ပှၤလၢအအိၣ်တ့ၢ်ဝဲဒၣ်လၢတၢ်ကဆူးကတ့ၢ်န့ၣ် ကအိၣ်တ့ၢ်ဒံးဒီဒူၣ်န့ၣ်နီၤ, ကတံာ်တာ်ဝဲဒၣ်လၢအလါညါလၢ တၢ်ကမၤပျီဂ့ၤ တၢ်ကမၤသူၣ်ထီၣ်ဘှီထီၣ်ဂ့ၤန့ၣ် တၢ်ဝဲအံၤန့ၣ် ကတံာ်တာ်လၢအနံၣ်ညါနီၤ, တၢ်တူၢ်ဘၣ်သ့ၣ်တဖၣ်န့ၣ် ဒီးလၢအကျါန့ၣ် ယသးဘၣ်ဒိကတၢၢ်လီၤ တၢ်ဂီၤတဘ့ၣ်လီၤနီၤ, တၢ်ဂီၤတဘ့ၣ်န့ၣ် လၢတၢ်ခဲလၢာ်ခဲဆ့အကျါနီၤ, လီၤသးဘၣ်ဒိဘၣ်ယၤကတၢၢ်လီၤမ့ၢ်နီၤ, ယကွၢ်ခီထံၣ်နီၤ ပၢ်တဂၤအံၤနီၤ, ဝဲဖီၣ်ဃာ်ဖိမုၣ်ဖိ 15 နံၣ်ဖိတဂၤအစုနီၤ, ဒီးညီနုၢ်န့ၣ် ပသ့ၣ်ညါလီၤမ့ၢ်ဧါနီၤ, တၢ်လၢဖိမုၣ်န့ၣ် အါတက့ၢ်န့ၣ်နီၤ အဘူးဒီးအပၢ်မ့ၢ်ဧါနီၤ, တၢ်လၢပကဲပိာ်မုၣ်န့ၣ် အါတက့ၢ်ဘူးဒီးအပၢ်နီၤ, အဃိသတးန့ၣ် အကအဲၣ်ဝဲဒၣ်အဖိမုၣ်တဂၤန့ၣ် ဆံးအါလဲၣ်နီၤ, 15 နံၣ်ဖိလီၤနီၤ, ယတၢ်ဂၢၢ်ညါနီၤ, အဝဲဆ့ၣ်နီၤဝဲဒၣ်လၢ အဝဲန့ၣ် တၢ်လီၤပှီၢ်သ့ၣ်အကျါတဂၤလီၤနီၤ, ဖီၣ်ဃာ်ဝဲဒၣ်အဖိမုၣ်အစုနီၤ, ဖီၣ်ဃာ်ဝဲဒၣ်အဖိမုၣ်စုတပျၢ်ဝဲဘၣ်နီၤ, အဃိသတးန့ၣ် ယကွၢ်အီၤဒ်န့ၣ်နီၤ, အဝဲန့ၣ် လီၤသးဘၣ်ဒိညါနီၤ, လီၤသးဘၣ်ဒိဖးဒိၣ်ညါနီၤ, okay နီၤ, ဒီး တၢ်သံကွၢ်အိၣ်ဧါ, okay. Alright, တၢ်ဘျုးဒိၣ်မးနီၤ လၢသုဒိကနၣ်ဝဲဒၣ်တၢ်ကစီၣ်ဝဲအံၤ, ဒီး အဝဲန့ၣ် ပကလဲၤဝဲဒၣ်လၢ ခံခါတခါန့ၣ် ယကတဲပၠးဘၣ်ဃးဝဲဒၣ်လၢ အမဲရကၤအသုးတဝဲန့ၣ် လဲၤထုးထီၣ်က့ၤဝဲဒၣ်တရူး spy balloon တဖျၢၣ်န့ၣ် လၢအခးလီၤတဲာ်ဝဲနီၤ, လဲၤထုးထီၣ်က့ၤဒၣ်လၢထံကျါဒီး အဝဲတဲဝဲဒၣ်အဂ့ၢ်အကျိၤတစဲး, အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်သုကအိၣ်ခိးဒိကနၣ် သုဟ့ၣ်ယၤ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ ယ YouTube channel ဖီလာ် follow စ့ၢ်ကီးဒၣ် Facebook page ဒီး share စ့ၢ်ကီးဝဲဒၣ် video ဝဲအံၤန့ၣ်တက့ၢ်. တၢ်ဘျုးကိးဂၤဒဲးနီၤ, အိၣ်ခိးဒိကနၣ်ဒၣ် live stream ဆူညါတ